ကဲ ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တဂီၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး ယဖးကွၢ်တခါဘၣ်တခါန့ၣ် အိၣ်တဘျုးခါညါ, ခီပညီတၢ်ဂ့ၢ်တၢ်ကျိၤလၢအဂၤတနီၤဒီး အဝဲတၢ်ဆၢကတီၢ်တအါဒီးယၤဘၣ်နီၤ, ခီပညီ အဝဲဒၣ် တၢ်ဆၢကတီၢ်တအါဘၣ်အဃိဒီး ယဟံးန့ၢ်ဝဲတၢ်ကစီၣ်တၢ်ဂ့ၢ်ခံခါလီၤ. တၢ်ကစီၣ်တၢတခါဒ်န့ၣ် အဝဲဒၣ်ယဟံးန့ၢ်လိၤလိၤလၢကညီကွဲၤလ့လိၤသန့ ဘၣ်တၢ်ကွဲးလီၤဝဲလၢကညီကျိာ်ဒီးပယီၤကျိာ်အိၣ်စ့ၢ်ကီး, သနာ်က့ ပကဖးလၢကညီကျိာ်ကလဲၤသးတဘျ့အစီ တၢ်ဂ့ၢ်တၢတခါန့ၣ် ကမ့ၢ်ဝဲဘၣ်ဃးဝဲဒၣ်လၢအဝဲဒၣ်မ့ၢ်နီၤ လၢ သုးက့ဃုတကပၤလၢဝီၤရ့ၣ်ဟီၣ်ကဝီၤပူၤန့ၣ် တၢ်မၤလိလံာ်လဲၢ်လၢကၠိပူၤတသ့လၢၤဘၣ်, ပှၤဘၣ်လူၤမၤလိက့ၤတၢ်လၢလၢၢ်ကျါလ့ကျါ လၢလၢၢ်ပူၤလ့ပူၤမ့ၢ်နီၤ, ခီဖျိလၢတၢ်ဒုးတၢ်ယၤအဃိ တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်ခံခါတခါန့ၣ် ကဘၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢမ့ၢ်ဝဲဒၣ်မ့ၢ်နီၤ ပှၤ Indian ထံဖိကီၢ်ဖိမ့ၢ်နီၤ, India ထံဖိကီၢ်ဖိအဂၤ 70 ဘျဲၣ် ဘၣ်တၢ်မၢကဲကုၢ်အီၤဖဲ အဝဲဒၣ်ရၤမတံ အဝဲဒၣ်တၢ်သးကျိၣ်တၢ်စံးအလီၢ်ဖဲန့ၣ်မ့ၢ်နီၤ, ဒီးတၢ်ဂ့ၢ်အံၤဖျါထီၣ်ဝဲဒၣ်လၢ India ထံဖိကီၢ်ဖိတဂၤလၢအမံၤလၢ အဝဲဒၣ် Azhar Hassan မ့ၢ်နီၤ, Azhar Hassan တဂၤ အဝဲဆဲးကျိးဘၣ်ဒီးဟံၣ်ဖိဃီဖိအဃိန့ၣ် အဝဲတဲပၠးက့ၤတၢ်ဂ့ၢ်ဒီး ဒ်သိးလၢ India ထံဖိကီၢ် India အပှၤဘၣ်မူဘၣ်ဒါသ့ၣ်တဖၣ်ကဟဲမၤပူၤဖျဲးထီၣ်က့ၤအဝဲသ့ၣ်မ့ၢ်နီၤ, လၢအဝဲဒၣ်ဖဲ တၢ်မၤတၢ်သးကျိၣ်တၢ်စံးအလီၢ်အကျဲဖဲ မြဝတီ န့ၣ် တၢ်ဂ့ၢ်တၢ်ကျိၤတခါမ့ၢ်နီၤ, အဝဲန့ၣ်ဒီးပကလဲၤဝဲဒၣ်ဆိလၢ ပကညီတၢ်ကစီၣ်ဘၣ်ထွဲဘၣ်ဃးဝဲဒၣ်ဒီး တၢ်ဂ့ၢ်တၢ်ကျိၤလၢ အဝဲပှၤဂ့ၢ်ဝီတကပၤမ့ၢ်နီၤ, မ့မ့ၢ်လၢတၢ်ဒုးတၢ်ယၤဒီး တၢ်ကစီၣ်ဒီးအိၣ်ဒီဒူၣ်လီၤ, ဘၣ်ဆၣ်သနာ်က့ တၢ်တဘိးဘၣ်ရၤလီၤဒံးဘၣ်, တၢ်တန့ၢ်တၢ်ခွဲးဒံးဘၣ်, ခီဖျိလၢသိဒူသ့ၣ်တဖၣ်ဘၣ်ဟူဘၣ်ဂဲၤဘၣ်လဲၤ ဘၣ်ဒုးဘၣ်ယၤဒံးအဃိဒီး ပတဲဆိ ပသ့ၣ်ညါဆိပနၢ်ပၢၢ်ထွဲဒၣ်မ့ၢ်နီၤ, တမ့ၢ်လၢ အဝဲတၢ်ကစီၣ်န့ၣ် ယအဲၣ်ဒိးတဲပၠးဒီပုၢ်ဒီဝဲၢ်မ့ၢ်နီၤ, တမ့ၢ်ထဲလၢအဝဲဒၣ် တနီၤနီၤဒီး ပှၤကဆိကမိၣ်လၢပဖးလံဒီးပတဲဒ်နီၤ, ဘၣ်ဆၣ်သနာ်က့ တၢ်ကစီၣ်လၢပနၢ်ဟူဒီးပှၤဒုးသ့ၣ်ညါဝဲန့ၣ်အိၣ်လီၤ, ဘၣ်ဆၣ်သနာ်က့န့ၣ် တၢ်ဂ့ၢ်တခါတခါအံၤလၢပကဘၣ်ပာ်ဖျါထီၣ်န့ၣ် ပဘၣ်နၢ်ပၢၢ်ဆိမ့ၢ်နီၤ, ပကဘၣ်ကွၢ်ဆိလၢဟီၣ်ကဝီၤတၢ်အိၣ်သးလၢနတပၤ, ဒီးပှၤတၢ် အဝဲလၢပဝဲပအိၣ်တပၤအီၤဒ်န့ၣ် လၢပှၤအိၣ်လၢထံချၢကီၢ်ချၢသ့ၣ်တဖၣ်အဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်မ့ၢ်နီၤ, ဘၣ်သးတဲတဲဘၣ်သး အဝဲဖဲ ကတဲတဲန့ၣ် တၢ်ခွဲးတၢ်ယာ်အိၣ်လီၤ, ဘၣ်ဆၣ်သနာ်က့န့ၣ် တၢ်လၢပှၤဟူးပှၤဂဲၤလၢကီၢ်ပူၤတပၤအီၤဒ်န့ၣ် ဟူးဂဲၤဝဲလၢတၢ်လဲၤလီၤနီၢ်ခိသးသမူဒီးတၢ်လဲၤခီဖျိဘၣ် လၢဟီၣ်ခိၣ်မဲာ်ဖံးခိၣ်သပှၢ်ကတၢၢ်အဃိန့ၣ် တၢ်ဘၣ်ကွၢ်ဆၢၣ်မဲာ်မဲာ်တကိးမဲာ်တၢ်ဂ့ၢ်သ့ၣ်တဖၣ်န့ၣ် ပဘၣ်နၢ်ပၢၢ်မ့ၢ်နီၤ, ခီပညီလၢတၢ်ဂ့ၢ်န့ၣ် ပသ့ၣ်ညါတၢ်ဃီ တမ့ၢ်လၢပသ့ၣ်ညါဒီးပဘၣ်တဲဆိလၢပှၤမဲာ်ညါဒ်န့ၣ်ဒီး အဝဲန့ၣ် အခီပညီတအိၣ်ယံၤဘၣ်, ဘၣ်မနုၤပဘၣ်နၢ်ပၢၢ်ဆိ လၢန့ၣ်တၢ်ရဲၣ်တၢ်ကျဲၤမ့ၢ်ဝံၤဒီး တၢ်ဂ့ၢ်သ့ၣ်တဖၣ်လၢပှၤပှဲၤက့ၤဝဲဒၣ်မ့ၢ်နီၤ, လၢပာ်ဖျါသ့ဒီးပှၤပာ်ဖျါအံၤဝဲ လၢအဝဲအခီပညီ ပာ်ဖျါတသ့ဘၣ်တဖၣ်ဒီး လၢတၢ်ဘံၣ်တၢ်ဘၢအဂီၢ်ဒီးပှၤပာ်ဘံၣ်ပာ်ဘၢ, သနာ်က့တၢ်ဘံၣ်တၢ်ဘၢ မ့မ့ၢ်လၢတၢ်ဘံၣ်တၢ်ဘၢလၢတတြီတတြၢ်ဘၣ်သ့ၣ်တဖၣ်ဒီး တၢ်တဖၣ်န့ၣ်အီၤဒ်န့ၣ် ပတပာ်ဘံၣ်ပာ်ဘၢဘၣ် ပတဲဖျါသ့လီၤမ့ၢ်နီၤ, ဒီးမ့မ့ၢ်တၢ်ဘံၣ်တၢ်ဘၢလၢဘၣ်ဃးဝဲဒ်သိးလၢဒုးယၤဂ့ၢ်ဝီမ့ၢ်ဂ့ၤ, ကမျၢၢ်တၢ်အိၣ်သးသပှၢ်မ့ၢ်ဂ့ၤ, တၢ်တခါခါလၢ အဝဲ ပကတဲလၢပပှၤကလုာ် အိၣ်လၢဟီၣ်ကဝီၤပူၤ လၢထံလီၢ်ကီၢ်ပူၤသ့ၣ်တဖၣ် တၢ်ဘၣ်ကွၢ်ဆၢၣ်မဲာ်အဂီၢ်ဒီး တၢ်ကြၢးလၢပဘၣ်ပာ်သဒၢ ပပာ်သဒၢဒ်န့ၣ်မ့ၢ်နီၤ, သုးမုၢ်သံၣ်ဘိသ့ၣ်တဖၣ်အဂီၢ်အဃိန့ၣ်, အဃိတၢ်န့ၣ် တနံၤညါတၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် ပကလဲၤဝဲဒၣ်လၢဘၣ်ဃးဝဲလၢပှၤဂ့ၢ်ဝီကမျၢၢ်တကပၤ ဒီးဘၣ်ဃးလၢထံဂုၤကီၢ်ဂၤ တၢ်အိၣ်သးဟီၣ်ကဝီၤလၢကီၢ်ဆၢတကပၤလၢအဝဲဒၣ် တၢ်ကူၣ်လဲၤမၤကၤပှၤကညီတၢ်ဂ့ၢ်တၢ်ကျိၤတခါန့ၣ်မ့ၢ်နီၤ. အဃိတၢ်တၢ်ဂ့ၢ်တၢ်ကျိၤတၢတခါန့ၣ် မ့ၢ်ဝဲဒၣ်ဒ်မ့ၢ်နီၤ, ဒူသဝီတနီၤလၢအအိၣ်လၢဝီၢ်ရ့ဟီၣ်ကဝီၤပူၤတဖၣ် တၢ်မၤလိလံာ်လၢကၠိပူၤတဘူၣ်လၢၤဘၣ်နီၤ. ခီပညီဝီၢ်ရ့ကီၢ်ဆၣ်ဒီးပှၤကသ့ၣ်ညါလီၤမ့ၢ်နီၤ, လၢအမ့ၢ်ဝဲဒၣ်သုးက့ဃု ဒူပျၢ်ယၤကီၢ်ရ့ၣ်ဖဲန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ဘၣ်တၢ်ကွဲးလီၤဝဲဒၣ်လါနိၣ်ဝ့ဘၢၣ် 15 သီ 2024 အနံၤ လၢကညီကွဲၤလ့လိၤသန့, သနာ်က့မ့မ့ၢ်လၢပယီၤဒီးအဝဲဟးထီၣ်ဖးယံာ်လံမ့ၢ်နီၤ, ပှၤကွဲးလီၤပယီၤ သနာ်က့လၢကညီကျိာ်န့ၣ် ဟးထီၣ်ကအိၣ်ဝဲတၢ်ဆၢကတီၢ်န့ၣ် အိၣ်ဒံးဒၣ်ထဲဖဲယဖးလီၤအဆၢကတီၢ်အံၤမ့ၢ်နီၤ, ကအိၣ်ဒံးဒၣ်ထဲလၢ အမံးနံးဖီခိၣ်ဒံးလီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးဝဲဒၣ်ဒ်လဲၣ်, KNU ကညီဒီကလုာ်စၢဖှိၣ်ကရၢ တၢ်ပၢဒူပျၢ်ယၤကီၢ်ရ့ၣ် သုးက့ဃုဟီၣ်ကဝီၤပူၤ ဒူသဝီတနီၤလၢ အိၣ်လၢဝီၢ်ရ့ကီၢ်ဆၣ်အပူၤသ့ၣ်တဖၣ် ခီဖျိလၢသုးကီၣ်ကးကျိဖးဒိၣ်ဒီးကလံၤကျါတၢ်ဟဲခးလီၤတၢ် တၢ်လီၤဘၣ်ယိၣ်သ့ၣ်တဖၣ်အဃိ ကၠိသ့ၣ်တဖၣ်အိးထီၣ်ဝဲဒၣ် ဘၣ်ဆၣ်တၢ်မၤလိလံာ်လဲၢ်လၢကၠိ တၢ်သူၣ်ထီၣ်ကရၢၢ်ပူၤတဘူၣ်လၢၤဘၣ်အဂ့ၢ်န့ၣ် ကီၢ်ဆၣ်ကညီကူၣ်သ့စဲးလၤဝဲကျိာ် KECD စံးဝဲဒၣ်န့ၣ်လီၤ. ဒီးယဆိကမိၣ်ဒီပုၢ်ဒီဝဲၢ်ပၢ်သုနၢ်ပၢၢ်ကဆဲးလီၤမ့ၢ်နီၤ, ဘၣ်မနုၤအဃိတၢ်အိၣ်သးကခဲမ့ၢ်နီၤ. ဝီၢ်ရ့ကီၢ်ဆၣ်ဟီၣ်ကဝီၤပူၤ မ့ၢ်လီၢ်ကဝီၤအပူၤန့ၣ် မ့ၢ်လီၢ်ကဝီၤတခါလၢပယီၤသုးအနါကွ့ဒုးယၤသုးကလၢၤတကပၤတၢ်ဒုးဆူၣ်ဝဲဒီး ပယီၤသုးကီၣ်ကးအံၤ ခးလီၤဝဲကျိဖးဒိၣ် အမဲာ်ညါသူဝဲကလံၤကျါတၢ်ဟဲခးလီၤတၢ်လၢကမျၢၢ်တၢ်အိၣ်တၢ်ဆိးအလီၢ်အကျဲပူၤအဃိ လၢဒူပူၤသဝီပူၤတနီၤအပူၤန့ၣ် တၢ်မၤလိလံာ်လၢကၠိ ကရၢၢ်ပူၤတဘူၣ်လၢၤဘၣ်အဂ့ၢ် ကီၢ်ဆၣ် ကညီကူၣ်သ့စဲးလၤဝဲကျိၤခိၣ် မါရှၢထူဝီ မါရှၢထူဝီနီၤ အမံၤလၢမါရှၢထူဝီ စံးဝဲဒ်အံၤန့ၣ်လီၤ. တဲဝဲဒၣ် တၢ်လဲၤထီၣ်ကၠိလၢကၠိကရၢၢ်ပူၤန့ၣ် လၢဖိဒံဖိသၣ်အဂီၢ် တၢ်ဘံၣ်တၢ်ဘၢတအိၣ်လၢၤဘၣ်အဃိ ပဘၣ်အိးထီၣ်န့ၢ်က့ၤဝဲကၠိလၢတၢ်ဘံၣ်တၢ်ဘၢအလီၢ်လီၤ. ပမ့ၢ်တဲန့ၣ် ကၠိအိးထီၣ်ဝဲလီၤ. ဘၣ်ဆၣ်သနာ်က့ မ့ၢ်မၤလိလံာ်လဲၢ်လၢကၠိကရၢၢ်ပူၤ ဒုးမၤလိတဘူၣ်ဘၣ်. ပယီၤသုးကီၣ်ကးအံၤ အဝဲသ့ၣ်ခးဝဲဒၣ် အဝဲသ့ၣ်ပာ်ပနီၣ်ဝဲအဒုၣ်အဒါဘၣ်နီၤ, တမ့ၢ်ထဲအဝဲသ့ၣ်ခးဝဲဒီးပာ်ပနီၣ်ဝဲထဲအဒုၣ်အဒါဘၣ်ဒ်န့ၣ်မ့ၢ်နီၤ. အဝဲသ့ၣ်န့ၣ် မၤပျံၤမၤဖုးဝဲဒၣ်ကမျၢၢ်ဒီးခးလီၤဝဲကျိဖးဒိၣ်လၢကမျၢၢ်တၢ်လီၢ်ကျဲအပူၤလီၤ. တၢ်ဒုးကဲထီၣ်ဝဲအလီၢ်န့ၣ် တၢ်ဒုးကဲထီၣ်ဝဲအလီၢ်န့ၣ် တတီၤ အဝဲသ့ၣ်ခးလီၤကျိဖးဒိၣ်န့ၣ်ဟီလၢအဂၤတတီၤမၤဝဲဒ်န့ၣ်လီၤ. အဂ့ၢ်န့ၣ် စံးဘၣ်ဝဲဒၣ်တၢ်ကစီၣ်အံၤန့ၣ်လီၤ. ခီပညီန့ၣ် သုးမီၤစိရိၤသ့ၣ်တဖၣ်န့ၣ် တၢ်ဒုးကဲအီၤန့ၣ် ကဲထီၣ်သးသး ဟးခးလီၤဟးခးလီၤတၢ်သးသးမးဒ်န့ၣ်မ့ၢ်နီၤ. ဒီးဝဲၢ်ရ့ကီၢ်ဆၣ်ဟီၣ်ကဝီၤပူၤသဝီလၢအမ့ၢ်ဝဲဒၣ် နအ့ယွၤ သဝီတၢ်မၤလိကၠိနာ်က့နီၤ ဖဲအပူၤကွံာ် လါအ့ဖြ့ၣ် 24 သီန့ၣ်န့ၣ် မ့ၢ်လၢပယီၤသုး မ့ၢ်လၢပယီၤသုး ကဘီယူၤဒုးသုးဟဲတ့ၢ်လီၤမ့ၣ်ပိၢ်အဃိ တၢ်မၤလိကၠိဒီးတဖျၢၣ်လၢာ် ဘၣ်လီၤပှီၢ်ကွံာ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်အသိး မ့မ့ၢ်လၢ တကီၢ်ခါခဲအံၤန့ၣ် ကၠိအံၤတၢ်စဲးအိးထီၣ်န့ၢ်ဝဲဒၣ် ဘၣ်ဆၣ်သနာ်က့နီၤ ဘၣ်မၤလိမၤဒိးက့ၤတၢ်လၢဟံၣ်ပူၤ တၢ်သူၣ်ထီၣ်သ့ၣ်တဖၣ်အပူၤအိၣ်ဝဲအဂ့ၢ်န့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဒ်န့ၣ်အသိး လီၤလၢဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ဟီၣ်ကဝီၤပူၤ သဝီလၢအမ့ၢ်ဝဲဒၣ် မံၤတၢ်သဝီ တၢ်မၤလိကၠိစ့ၢ်ကီးန့ၣ် သုးကီၣ်ကးကဘီယူၤဟဲတ့ၢ်လီၤဝဲမ့ၣ်ပိၢ်အိၣ်ဝဲအဃိ ဘၣ်ပျံၤဝဲနီၤ ကလံၤကျါတၢ်ဟဲခးလီၤတၢ်အမဲာ်ညါ မၤလိက့ၤတၢ်လၢကၠိကရၢၢ်ပူၤတဘူၣ်လၢၤဘၣ်ဒီး ဘၣ်သုးလီၢ်သုးကျဲမၤလိက့ၤတၢ်လၢ ကမျၢၢ်ဟံၣ်ပူၤသ့ၣ်တဖၣ်အိၣ်ဝဲအဂ့ၢ်စ့ၢ်ကီးသ့ၣ်ညါဘၣ်န့ၣ်လီၤ. လၢန့ၣ်အမဲာ်ညါ အနါကွ့သဝီ ဒီးဒူၣ်သဝီတၢ်ခိၣ်တၢ်ဃၢၤ ပှၤလီၢ်အိၣ်ကမှံဖိခဲလၢာ် ဃ့ၢ်အိၣ်ကဒုအသးဖဲလ့ပူၤသ့ၣ်တဖၣ်စ့ၢ်ကီးဒ်သိးဒီး ပှၤကၠိဖိန့ၣ် ပှၤကၠိဖိန့ၣ်သ့ၣ်တဖၣ်ကမၤလိဘၣ်ဝဲတၢ်န့ၣ် ကသ့အဂီၢ် ပှၤဃ့ၢ်တၢ်ဒုး ဒူသဝီပှၤဘၣ်မူဘၣ်ဒါသ့ၣ်တဖၣ် ဒုးအိၣ်ထီၣ်န့ၢ်ဝဲတၢ်မၤလိအလီၢ်လၢလ့ပူၤ လ့ချၢ ဘၣ်ဆၣ်တၢ်ဘံၣ်တၢ်ဘၢတအိၣ်ဘၣ်အဂ့ၢ်န့ၣ် ကီၢ်ဆၣ်ကူၣ်သ့စဲးလၤဝဲၤကျိၤ မါဆူထူဝီ စံးအါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဝီၢ်ရ့ကီၢ်ဆၣ်ဟီၣ်ကဝီၤပူၤလၢအမ့ၢ်ဝဲဒၣ် 2023 2024 နံၣ်အတီၢ်ပူၤန့ၣ် တၢ်မၤလိနံၣ်အတီၢ်ပူၤအံၤန့ၣ် တၢ်အိးထီၣ်န့ၢ်ဝဲဒၣ် KECD ဖီလာ်တၢ်မၤလိကၠိအိၣ်ဝဲဒၣ် 105 ဖျၢၣ်န့ၣ်လီၤ. တၢ်မၤလိကၠိခဲလၢာ်အကျါနီၤ တီၤထီကၠိအိၣ်ဝဲဃုဖျၢၣ်ဒီးလၢအကျါန့ၣ် ထဲတီၤထီကၠိန့ၣ် လွံၢ်ဖျၢၣ်န့ၣ် တၢ်ပာ်ပနီၣ်အီၤလၢ တၢ်ပာ်ပနီၣ်အီၤ အပတီၢ်ထီၣ်ဘးဝဲ, ဒီးမ့မ့ၢ်လၢတီၤထီကၠိ အဝဲခံဖျၢၣ်ခီန့ၣ် ပှၤကၠိဖိနီၣ်ဂံၢ်အိၣ်စးဝဲအဂ့ၢ်န့ၣ် သ့ၣ်ညါဘၣ်လၢကီၢ်ဆၣ် KECD ပှၤဘၣ်မူဘၣ်ဒါန့ၣ်လီၤ. ကညီကူၣ်သ့စဲးလၤဝဲၤကျိၤ ပှၤဘၣ်မူဘၣ်ဒါစံးဝဲဒၣ်ဒ်န့ၣ်မ့ၢ်နီၤ. ယဆိကမိၣ်ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢသုးက့ဃုတပၤဒုနီၤ, အဝဲ တၢ်ကဲထီၣ်သးအီၤဒ်န့ၣ် တမ့ၢ်ထဲလၢသုးက့ဃုအီၤ ဒီပုၢ်ဒီဝဲၢ်ခဲနီၤ, သုးက့န့ၣ် ပမ့ၢ်က့ၤကွၢ်လၢဟီၣ်ကဝီၤတၢ်လီၢ်အါတီၤန့ၣ်အီၤဒ်န့ၣ် တၢ်ဘၣ်ယိၣ်ဘၣ်ဘှီအိၣ်လီၤမ့ၢ်နီၤ. ခီဖျိလၢသုးမီၤစိရိၤသ့ၣ်တဖၣ်ဟးတၢလီၤမ့ၣ်ပိၢ် ဟးကွံာ်လီၤမ့ၣ်ပိၢ်ဒ်ဒ်ဒ်မ့ၢ်နီၤ. အဃိသတးဒီး အဝဲသ့ၣ်န့ၣ် ဘၣ်မနုၤဃိမၤဝဲဒၣ်ဒ်လဲၣ်န့ၣ် လၢအပူၤကွံာ်န့ၣ် ယနၢ်ဟူဘၣ်ဝဲဒၣ် သုးမီၤစိရိၤအပှၤလၢအဟဲက့ၤပာ်လီၤတၢ်စုကဝဲၤတဂၤ ဘၣ်တၢ် interview အီၤလၢအိၣ်လၢ အဝဲဒၣ်ယိၤဒိၣ်ကီၢ်စဲၣ်တပၤန့ၣ်မ့ၢ်နီၤ. အဝဲသ့ၣ်န့ၣ် ဘၣ်တၢ်ဟ့ၣ်လီၤဝဲတၢ်ကလုၢ်လၢခီပညီဒ်သိး ပှၤမ့ၢ်ထီၣ်ခးဝဲသ့ၣ်သုးစခါန့ၣ် ဒ်သိးပှၤထီၣ်ခးသုတသ့တဂီၢ်န့ၣ် အဝဲသ့ၣ်ဘၣ်မၤတံာ်တာ်ဝဲလၢကမျၢၢ်တပၤမ့ၢ်နီၤ. ခီပညီဒ်သိး ပှၤမ့ၢ်ခးဝဲသ့ၣ် ဒီးအဝဲသ့ၣ်ဃုခးဝဲညီမ့ၢ် ခးလီၤဝဲလၢကမျၢၢ်ဝဲဒ်သိးလၢပှၤသုတလဲၤခးတၢဝဲသ့ၣ်ဘၣ်ဒ်န့ၣ် အဃိန့ၣ် မၤဝဲအစီၤစ့ဒ်န့ၣ်မ့ၢ်နီၤ. ခီပညီတၢ်ဒုးအီၤကဲထီၣ်သးသး အဝဲသ့ၣ်ဟးခးဝဲခးဝဲသးသးဒ်န့ၣ် ဒ်တဲတ့ၢ်အသိးလီၤ. တၢ်လၢမီၤစိရိၤတဖုအီၤဒ်န့ၣ် အဝဲသ့ၣ်လိၣ်ဘၣ်ဝဲဟီၣ်ကဝီၤတၢ်ဒိၣ်စိအဃိန့ၣ် တၢ်လီၢ်တခါလၢ်လၢ်လၢအဝဲသ့ၣ်အဲၣ်ဒိးဒိၣ်စိဝဲန့ၣ် ပာ်ပနီၣ်ဝဲလၢအဒုၣ်အဒါခဲလၢာ် တၢ်ခးပနီၣ်ခဲလၢာ်မၤဝဲဒၣ်ဒ်န့ၣ်မ့ၢ်နီၤ. သူဝဲဒၣ်အဝဲတၢ်စုဆူၣ်ခီၣ်တကးကျဲသနူအဃိန့ၣ်မ့ၢ်နီၤ. Okay ဒီပုၢ်ဒီဝဲၢ် ပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ဃးလၢ မြဝတီ အဝ့ၢ်ပူၤနီၤ ပှၤ India ဖိလၢဘၣ်တၢ် ပသ့ၣ်ညါဝဲဒၣ်လၢ အဝဲပှၤ India ဖိတဂၤအမံၤလၢ Harsha Harsha နီၤ အမံၤလၢ အဝဲ sorry အမံၤလၢ Sahar Harsha နီၤ အဝဲမံၤဒ်န့ၣ် ကိးလါကျိာ်မ့ၢ်နီၤ. အဃိသတးဒီး တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်ဒီးလၢပယီၤကျိာ်မး ဒီပုၢ်ဒီဝဲၢ်မးနီၤ. သနာ်က့န့ၣ် တၢ်ကစီၣ်ဝဲန့ၣ် ဘၣ်တၢ်ဟံးန့ၢ်ကဒါက့ၤဝဲဒၣ်လၢ အဝဲဒၣ် The Times of India နီၤ, India အတၢ်ကစီၣ်တပတီၢ်ဒံးမးနီၤ. ဒီးကွဲးဝဲဒၣ်ဒ်လဲၣ် လၢကီၢ်လၤသူကျိာ်ဒီး ပဝဲဖးတဘၣ်မးအဃိန့ၣ်နီၤ, အဝဲဘၣ်တၢ်ဟံးန့ၢ်က့ၤဝဲလၢ India ကျိာ်ဒီး ကွဲးထီၣ်ခွဲးလၢပယီၤကျိာ်ဒီး အဝဲတၢ်ဂ့ၢ်တၢ်ကျိၤလဲၤသးတမံၤဃီအဃိဒီး တဲဘၣ်ဒီပုၢ်ဒီဝဲၢ်လၢကညီကျိာ်ကဒီးဒ်န့ၣ်မးနီၤ. မြဝတီတွင် အိန္ဒိယနိုင်ငံသား နီၤ ဆာဟန်ဟန်ရှန် လူကုန်ကူးခံရပြီး အွန်လိုင်းငွေလိမ်သည့် ကျားဖြန့်အလုပ် လုပ်ကိုင်ရာ ညှဉ်းဆဲမှုဖြင့် ညှဉ်းပန်းနှိပ်စက်ခံနေရ အိန္ဒိယနိုင်ငံသား 70 ဦး မြဝတီတွင် လှောင်ပိတ်ခံထားရ နီၤ. ခီပညီဆၢကတီၢ်ခဲအံၤန့ၣ် တၢ်ကစီၣ်ပာ်ဖျါဝဲနီၤ ဘၣ်တၢ်ကွဲးလီၤဝဲဒၣ် 22 မံးနံးဒံးလီၤ. ဖဲမြဝတီအဝ့ၢ်ပူၤန့ၣ် တၢ်သ့ၣ်ညါဝဲလၢပှၤအ့ဒံယၤထံဖိကီၢ်ဖိတဂၤလၢအမံၤမ့ၢ်ဝဲဒၣ်လၢ ဆာဟန်ဟန်ရှန် နီၤ လၢအဝဲဘၣ်တၢ်ကူၣ်လဲၤမၤကၤအီၤတၢ်ဆါအီၣ်အီၤ လၢတၢ်တၤကျိၣ်တၤစ့ အလီၢ်တတီၤဒီး ဘၣ်တၢ်မၢအီၤတၢ်မၤလၢဘၣ်ဃးဝဲဒၣ်လၢ တၢ်ကဘၣ်လံၣ်အီၣ်လီအီၣ်ကျိၣ်စ့ဒီး အဝဲသမၢဝဲဒၣ်ဒီးဘၣ်တၢ်မၤနၢမၤနးအီၤ နးနးကလဲာ် တၢ်မၤစၢ်မၤပယၢၤအီၤ တကးဘၣ်မဲာ်ညါပာ်ဖျါစ့ၢ်ကီးဝဲဒၣ်လၢနီၤ မြဝတီဟီၣ်အဝ့ၢ်ပူၤ တၢ်လီၢ်လၢတၢ်တၤကျိၣ်တၤစ့အလီၢ်န့ၣ် ပှၤ Indian ထံဖိကီၢ်ဖိန့ၣ် အဂၤ 70 ခဲအံၤန့ၣ် ဘၣ်တၢ်ဒုးဃာ်အဝဲသ့ၣ်ဟးထီၣ်တပၢၢ်ဘၣ်အဂ့ၢ်န့ၣ်လီၤ တဲဝဲဒၣ်. တၢ်ဂ့ၢ်တၢ်ကျိၤန့ၣ် နိဝ့ဘၢ 15 ရက် The Times of India အဝဲ news မ့ၢ်နီၤ အဝဲကွဲးဒ်န့ၣ် အိန္ဒိယနိုင်ငံသား ဟန်ရှန်ဟန်ရှန်သည် ထိုင်းမြန်မာနယ်စပ် မြဝတီမြို့နယ်ရှိ ကျားဖြန့် မြဝတီမြို့နယ်ရှိ ကျားဖြန့်အွန်လိုင်းငွေလိမ်ဂိမ်းတစ်ခုထံတွင် လူကုန်ကူးခံရပြီး အွန်လိုင်းငွေလိမ်ရေး အလုပ်လုပ်ကိုင်ရာ ငြင်းဆိုမှုဖြင့် ညှဉ်းပန်းနှိပ်စက်ခံရကြောင်း The Times of India အပါအဝင် အိန္ဒိယသတင်းဌာနတချို့၏ သတင်းဖော်ပြချက် သိရှိရသည်. ဘၣ်ဃးဒီးတၢ်ဂ့ၢ်ဝဲအံၤ ဘၣ်တၢ်ကွဲးလီၤဝဲဒၣ်ဖဲလါနိၣ်ဝ့ဘၢၣ် 10 ရက်သီလၢ The Times of India ဒီး India တၢ်ကစီၣ်အဂၤသ့ၣ်တဖၣ်စံးဝဲဒ်အံၤ တဲဝဲဒၣ် India ထံဖိကီၢ်ဖိတဂၤလၢအမံၤဝဲဒၣ်လၢ ဆာဟန်ဟန်ရှန် တဂၤအံၤမ့ၢ်နီၤ sorry ဆာဟန်ဟန်ရှန် တဂၤအံၤန့ၣ် ဖဲကီၢ်ပယီၤ ဒီးကီၢ်ကၠီၣ်တဲၣ်ကီၢ်ဆၢလၢအမ့ၢ်ဝဲဒၣ်ကီၢ်ပယီၤတပၤ လၢတၢ်သ့ၣ်ညါဝဲဒၣ်လၢအမ့ၢ်ဝဲ ရၤမတံအကီၢ် ရၤမတံဟီၣ်ကဝီၤပူၤဖဲန့ၣ် တၢ်မၤဝဲတၢ်တၤကျိၣ်တၤစ့ အ company နီၤ casino တၢ်လံၣ်အီၣ်လီအီၣ်ကျိၣ်စ့ company တဖျၢၣ်န့ၣ် ဘၣ်တၢ်အဝဲအီၤန့ၣ် ဘၣ်တၢ်ကူၣ်လဲၤမၤကၤအီၤ ခီပညီပှၤဆါအီၤဖဲန့ၣ်အဃိသတးဒီး ဘၣ်တၢ်မၢအီၤတၢ်မၤနးနးနီၤ တၢ်မၢကုၢ်အီၤတကးဘၣ်မဲာ်ညါ တၢ်ဖံးတၢ်မၤလၢပှၤမၢအီၤသ့ၣ်တဖၣ်န့ၣ် ဘၣ်တၢ်ဘၣ်လံၣ်အီၣ်လီအီၣ်ကျိၣ်စ့လၢ online ဝဲဒီး အဝဲတအဲၣ်ဒိးမၤဘၣ်ဒီး သမၢဝဲတၢ်ဂ့ၢ်ဒီးဘၣ်တၢ်မၤစၢ်မၤပယၢၤအီၤန့ၣ် ဘၣ်တၢ်ပာ်ဖျါထီၣ်ဝဲလၢ India တၢ်ကစီၣ်ဒီဒူၣ်ဒီထၢလံန့ၣ်လီၤ တဲဝဲဒၣ်. ဒီးအသက် 36 နှစ်အရွယ် အိန္ဒိယနိုင်ငံသား နီၤ ဆာဟန်ဟန်ရှန် သည် နီၤ ကွဲးဒၣ်လၢနီၤ အဝဲအိၣ်ဝဲဒၣ်လၢ ဟုဒြၣ်ဘ့ၣ်မြို့မှာ နီၤ ဟုဒြၣ်ဘ့ၣ်မြို့မှာဖြစ်ပြီး ဒူဘိုင်းသို့ 2023 ခုနှစ် ဩဂုတ်လအတွင်း သွားရောက်အလုပ်လုပ်ကိုင်ခဲ့ကြောင်း ယင်းနောက် ဒူဘိုင်း နီၤ ယင်းနောက် ဒူဘိုင်းရှိ ခရီးသွား အေဂျင်စီတစ်ခုမှာ တရုတ်တစ်ဦးနှင့် တွေ့ဆုံခဲ့ပြီး ထိုင်းနိုင်ငံအတွင်းရှိ သတင်းအချက်အလက် IT နည်းပညာကုမ္ပဏီတစ်ခုတွင် အလုပ်လုပ်ပေးမယ်ဟု ပြောဆိုလာကြောင်း ထို့ကြောင့် 2023 ခုနှစ် ဩဂုတ်လ 29 ရက်နေ့တွင် ဒူဘိုင်းမှ ဘန်ကောက်မြို့သို့ အလုပ်လုပ်ရန် လာရောက်ခဲ့ကြောင်း သိရှိရသည်. ပှၤ India ထံဖိကီၢ်ဖိလၢအမ့ၢ်ဝဲဒၣ် ဆာဟန်ဟန်ရှန် တဂၤအံၤန့ၣ် ဘၣ်မနုၤလၢဟဲတုၤဝဲဒၣ်လၢ မြဝတီအဝ့ၢ် မြဝတီဟီၣ်ကဝီၤပူၤ တၢ်တၤကျိၣ်တၤစ့ အံၤန့ၣ် ဟဲတုၤဝဲလၢကျဲဒ်လဲၣ် ဒီးတၢ်ဆါအီၤဒ်လဲၣ်န့ၣ် တဲဝဲဒၣ်ဒ်အံၤမ့ၢ်နီၤ. အဝဲတၢ်လၢ ဆာဟန်ဟန်ရှန် တဂၤန့ၣ် အသးနံၣ်အိၣ်ဝဲဒၣ် 36 နံၣ် အဝဲအိၣ်ဝဲဒၣ်လၢကီၢ် India ဟုဒြၣ်အဝ့ၢ်ဖဲန့ၣ် ဒီးအဝဲန့ၣ် လဲၤဖံးလဲၤမၤတၢ်လၢ ဒူဘိုင်း အဝဲလဲၤဝဲဒၣ်ဆူ ဒူဘိုင်း ဖဲ 2023 အနံၣ်န့ၣ် ဘၣ်ဝဲဒၣ်ဖဲလါအီကူးအတီၢ်ပူၤအခါန့ၣ် ဖဲအဝဲလဲၤတုၤလၢ ဒူဘိုင်း အခါဒီး လဲၤဖံးလဲၤမၤတၢ်ဖဲန့ၣ်အခါန့ၣ် တၢ်ဖံးတၢ်မၤလၢအမ့ၢ်ဝဲဒၣ် company agency တခါမ့ၢ်နီၤ အဝဲ company agency တခါ လၢအမ့ၢ်ဝဲဒၣ်ကိးဒၣ်လၢ တၢ်ကစီၣ်သန့လၢ IT တၢ်ဘၣ်မၤဝဲဒၣ် IT တၢ်သ့တၢ်ဘၣ် company တခါန့ၣ် လိၣ်ဘၣ်ပှၤညီ ဒီးဖဲန့ၣ် အဝဲထံၣ်လိာ်သးဒီးတရူး ပှၤ အဝဲခီပညီ agency ပှၤလၢဆဲးကျိးန့ၢ်ပှၤညီတၢ်ဖံးတၢ်မၤတရူးတဂၤ agency ပှၤတဂၤ တဲဝဲဒၣ်လၢတၢ်ကမၤဝဲဒၣ် IT တၢ်သ့တၢ်ဘၣ် company တခါန့ၣ် လိၣ်ဘၣ်ပှၤညီ လၢဝ့ၢ်ဘီကီးကၠီၣ်တဲၣ်ကီၢ်န့ၣ်လီၤ. ဖဲန့ၣ်ဒီး ခီပညီန့ၣ် ပှၤကတဲလၢနံၣ်ကျိၣ်နံၣ်စ့ဒီဒူၣ်ဒီထၢဒ်န့ၣ်မ့ၢ်နီၤ အဝဲတူၢ်လိာ်ဝဲဒၣ်ဒီး အဝဲတူၢ်လိာ်ဝဲဒၣ်ဒီးဖဲ 2023 လါအီကူး 29 သီဖဲန့ၣ်မ့ၢ်နီၤ လါအီကူး 29 သီဆၢကတီၢ်န့ၣ် အဝဲအိၣ်လၢ ဒူဘိုင်း ဒီး အဝဲဟဲဝဲဒၣ်ဆူဝ့ၢ်ဘီကီး ဒ်သိးကဒိးန့ၢ်ဘၣ်ဝဲတၢ်မၤဝဲအံၤန့ၣ်လီၤ တဲဝဲဒၣ်ဒ်အံၤမ့ၢ်နီၤ. ဒီး အဝဲ ခံမံၤတမံၤဒီးန့ၣ် အဝဲ တၢ်ဂ့ၢ်န့ၣ်ကွဲးဒၣ်ဒ်အံၤ, ထိုထိုင်းနိုင်ငံသို့ ရောက်ရှိသောအခါ အိန္ဒိယနိုင်ငံသား ရှာဟန်ဟန်ရှန်ကို အေဂျင်စီတစ်ခုက လာရောက်ကြိုဆိုပြီး ထိုင်းမြန်မာနယ်စပ် မဲဆောက်မြို့သို့ ခေါ်ဆောင်လာကြောင်း နောက် မြန်မာနိုင်ငံဘက်ခြမ်းသို့ လေယာဉ်ဖြင့် ခေါ်ဆောင်သွားကြောင်း မြဝတီဘက်သို့ ရောက်သောအခါ အွန်လိုင်းငွေလိမ်သည့် ကုမ္ပဏီက အိန္ဒိယနိုင်ငံသား ရှာဟန်ဟန်ရှန်ကို အွန်လိုင်းမှတဆင့် ငွေများ လာဘ်လိမ်သည့်ခိုင်းကြောင်း သို့ရာတွင် အိန္ဒိယနိုင်ငံသား ရှာဟန်ရှန်က ထိုသို့လုပ်ဆောင်ရန် ငြင်းဆန်သဖြင့် ညှင်းပန်းနှိပ်စက်ခံရကြောင်း ဖြစ်စဉ်များကို အိန္ဒိယနိုင်ငံသား ရှာဟန်ရှန်က တယ်လီဖုန်းမှတဆင့် မိသားစုထံသို့ ဆက်သွယ်ပြောဆို၍ အကူအညီတောင်းလာကြောင်း သိရှိရသည်. ဒီးဖဲန့ၣ်ဝံၤန့ၣ် ပသ့ၣ်ညါဝဲဒၣ်လၢ အဝဲဒၣ် အဝဲပသ့ၣ်ညါလၢအဝဲဒၣ် ရှာဟန်ဟန်ရှန်တဂၤအံၤန့ၣ် အဝဲဟဲတုၤဝဲဒၣ်လၢကၠီၣ်တဲၣ်ကီၢ်အခါ, ဖဲအဝဲတုၤလၢ ကၠီၣ်တဲၣ်ကီၢ်ဝ့ၢ်ဘီကီးဒီး ဘၣ်တၢ်လဲၤအိၣ်သဂၢၢ်အီၤလၢ ပှၤမၤတၢ်လၢ agency တၢ်ကရၢကရိတခါလဲၤအိၣ်သဂၢၢ်အီၤကန့ၣ်လီၤ. ဒီးဖဲန့ၣ်ဝံၤလီၤဒ်န့ၣ် တၢ်ဆှၢအီၤဆူကီၢ်ပယီၤဒီးကီၢ်ကၠီၣ်တဲၣ်အခီၣ်ဆၢလၢဝ့ၢ်မဲၢ်စီးဝံၤလီၤဒ်န့ၣ်, တုၤလၢဝ့ၢ်မဲၢ်စီးဝံၤလီၤဒ်န့ၣ် တဲဝဲဒၣ်မ့ၢ်နီၤ ဘၣ်တၢ်ဒုးဒၢထီၣ်အချံ ဒီးတၢ်ခီဃီၤဝဲဒၣ်ဆူကီၢ်ပယီၤတကပၤလၢမၠၣ်ဝတံၤဟီၣ်ကဝီၤပူၤဖဲန့ၣ်ဒီး ဘၣ်တၢ်စးထီၣ် ဆါအီၣ်နီၤ ခီပညီပှၤလဲၤပာ်လၢ online တၢ်မၤတၢ်လံၣ်အီၣ်လီအီၣ် ကျိၣ်စ့တၢ်တၤကျိၣ်တၤစ့အလီၢ် ကိးမုၢ်နံၤဖဲန့ၣ်ဝံၤလီၤဒ်န့ၣ်, အဝဲန့ၣ်ဘၣ်တၢ်မၢအီၤလၢကဘၣ်လံၣ်အီၣ်ကျိၣ်စ့လၢ online ပူၤမ့ၢ်နီၤ, ဒ်န့ၣ်အသိးဒီးအဝဲတဘၣ်သးမၤဝဲဘၣ်. ဒီးဘၣ်ဆၣ်သနာ်က့န့ၣ် ဘၣ်တၢ်မၤစၢ်မၤပယွၤအီၤဒီး တၢ်မၢဆူၣ်န့ၢ်အီၤ တၢ်မၢကုၢ်ပၠးအီၤတကးဘၣ်မဲာ်ညါန့ၣ်, အဝဲတၢ်ဂ့ၢ်ဝဲအံၤဖျါထီၣ်ဒ်လဲၣ်န့ၣ် အဝဲန့ၢ်ဘၣ်ဝဲ telephone ဒီးဆဲးကျိးက့ၤဝဲဒၣ်အဟံၣ်ဖိဃီဖိလၢကီၢ် India, ဒ်သိးလၢအဟံၣ်ဖိဃီဖိသ့ၣ်တဖၣ်န့ၣ် ကပာ်ဖျါန့ၢ်အီၤတၢ်ဂ့ၢ်ဒီးကမၤစၢၤက့ၤအီၤန့ၣ်လီၤ. မြဝတီတွင် အိန္ဒိယနိုင်ငံသား Telangana ပြည်နယ် Telangana ပြည်နယ်နှင့် အခြားပြည်နယ်များမှ လူဦးရေ 70 ဦးဝန်းကျင် ကုမ္ပဏီတစ်ခုအတွင်းတွင် ပိတ်မိနေကြောင်း သိရှိရသည်. ဖဲမၠၣ်ဝတံၤ ဝ့ၢ်ပူၤန့ၣ် အဝဲမၠၣ်ဝတံၤဟီၣ်ကဝီၤပူၤ တၢ်တၤကျိၣ်တၤစ့အ company အဝဲပှၤလၢအမၤလံၣ်အီၣ်လီအီၣ်ကျိၣ်စ့သ့ၣ်တဖၣ် ဒ်သိး BGF ဒီးအဝဲအပှၤမၤသကိးတၢ်ဒီး သုးမီၤစိရိၤသ့ၣ်တဖၣ် တရူးသ့ၣ်တဖၣ်န့ၣ်မ့ၢ်နီၤ, ဖဲန့ၣ်န့ၣ် အဝဲဒၣ်ပှၤ India ထံဖိကီၢ်ဖိလၢအအိၣ်ဝဲဒၣ်လၢကိးဒၣ်လၢ Telangana နီၤ, Telangana အကီၢ်ဆၣ်အပူၤလၢကီၢ် India ပှၤ India ထံဖိကီၢ်ဖိန့ၣ် အဂၤ 70 ဘျဲၣ်န့ၣ် ဘၣ်တၢ်မၢကဲကုၢ်အီၤဒီးတၢ်ပျိးတံၢ်အဝဲသ့ၣ်ဖဲ company အပူၤန့ၣ် ဘၣ်တၢ်သ့ၣ်ညါဝဲန့ၣ်ဒ်န့ၣ်လီၤ. အိန္ဒိယနိုင်ငံသား ရှာဟန်ဟန်ရှန်၏ မိသားစုက အိန္ဒိယအစိုးရကို ရှာဟန်ဟန်ရှန်အား အချိန်မီ ကယ်ဆယ်နိုင်ရေးနှင့် အိန္ဒိယနိုင်ငံသို့ ပြန်လာနိုင်ရေး ဆောင်ရွက်ပေးရန် တောင်းဆိုထားသည်. မ့မ့ၢ်လၢပှၤ India ထံဖိကီၢ်ဖိလၢမုၢ်ကီးဘၣ်အဝဲမံၤလၢ ရှာဟန်ဟန်ရှန်တဂၤအံၤမ့ၢ်နီၤ အဝဲဆဲးကျိးက့ၤဝဲဒီးဟံၣ်ဖိဃီဖိဖဲန့ၣ်န့ၣ်, ဘၣ်ဆၣ်သနာ်က့ဒီးဖဲန့ၣ်ဒီးအဟံၣ်ဖိဃီဖိဒ်န့ၣ် လဲၤတီၣ်ထီၣ်ဝဲတၢ်ဂ့ၢ်ဝဲအံၤဆူ India ပဒိၣ်ပပှၢ်အအိၣ်လံမ့ၢ်နီၤ ဒ်သိးလၢတၢ်ကလဲၤမၤပူၤဖျဲးက့ၤအီၤ ခါက့ၤတုၤဘၣ်လၢဟံၣ်ဃီလၢအဆိအချ့န့ၣ်တက့ၢ်န့ၣ် အဂ့ၢ်အကျိၤန့ၣ် ဟံၣ်ဖိဃီဖိစံးဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်မ့ၢ်နီၤ တၢ်ဂ့ၢ်တၢ်ကျိၤန့ၣ် ဖျါရူဒီးဒီပုၢ်ဒီဝဲၢ်မ့ၢ်နီၤ ပှၤမ့ၢ်သံကွၢ်လၢ mafia ဖှဲးဘၣ်ဒီးလံၣ်ဒၣ်ပှဲၤပှဲၤလီၤမ့ၢ်နီၤ. Okay ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါန့ၣ် မ့ၢ်ဒၣ်ထဲလီၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤအဂုၤအဂၤဒီးလီၤတိၢ်လီၤဆီတအိၣ်ဘၣ်. အဝဲအဃိသတးဒီးတၢ်လၢအဂၤသ့ၣ်တဖၣ်ဒီးအိၣ်ဝဲဒၣ်တၢ်ဂ့ၢ်အိၣ်တခါ ယတတဲလၢအဂ့ၢ်လၢၤဘၣ်မ့ၢ်နီၤ ခီပညီဒ်သိး ကလုာ်ဒူၣ်ဖီၣ်စုကဝဲၤလၢအမၤဒံးတၢ်ပတုာ်တၢ်ခးဒီးသုးမီၤစိရိၤမ့ၢ်နီၤ သ့ၣ်တဖၣ်န့ၣ် အဝဲသ့ၣ်ကဟူးဂဲၤသကိးဝဲဒၣ်လၢမတၤလဲၣ်သ့ၣ်ညါဘၣ်. ဒီးအဝဲသ့ၣ်မၤဝဲဒ်သိးသုးမီၤစိရိၤတၢ်နဲၣ်လီၤတၢ်မၢလီၤဖီခိၣ်န့ၣ် ဟူးဂဲၤဝဲတၢ်ဂ့ၢ်ခါန့ၣ် ယဖးအခိၣ်တအိၣ်ခံတအိၣ်အဃိန့ၣ် ယတတဲလီၤဘၣ်မ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် ဂီၤလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုအါလီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒ်မ့ၢ်လီၤ ပမ့ၢ်တဲလၢကညီကျိာ်တကပၤအီၤဒ်ဒီး လဲၤဝဲသးဘျ့ဘျ့ဆှီဆှီချ့ဝဲတကဲနီၤ. တဘျီတခီၣ်အီၤဒ်န့ၣ် အဝဲ တၢ်ဂ့ၢ်တနီၤနီၤဒ်န့ၣ် အဝဲ ပကတဲလၢ ဒ်သိးထံဖိကီၢ်ဖိလၢကီၢ်ဒီတဘ့ၣ်အပူၤ လီၤဆီဒၣ်ကီၢ်ပယီၤကသ့ၣ်ညါထွဲတၢ်ဂ့ၢ်အီၤဒ်ဒီး ပှၤကွဲးလီၤဝဲဒၣ်လၢအဝဲပယီၤကျိာ် ဘၣ်မနုၤအဃိလၢအလဲၣ်န့ၣ် ပယီၤဒိၣ်စိအဃိဒီးပယီၤသူဝဲကျိာ်မ့ၢ်နီၤ. နမ့ၢ်ကွဲးထဲကညီကျိာ်အီၤဒ်ဒီး ပကညီဖိလီၤ နၢ်ကပၢၢ်ကလုာ်ဂၤတနၢ်ပၢၢ်ဘၣ်ဒ်န့ၣ် အိၣ်စ့ၢ်ကီးအဃိန့ၣ် ခီပညီကလုာ်ဒူၣ်ခဲအံၤဘၣ်တူၢ်ဘၣ်တၢ်ဒ်သိးသိး ပှၤအိၣ်ဒီဒူၣ်ထၢအဃိန့ၣ် မ်ပှၤသူဝဲဒ်န့ၣ်မ့ၢ်နီၤ. သနာ်က့ပှၤလၢဖးမ့ၢ်တဘၣ်န့ၣ် သုနုာ်လီၤကွၢ်လၢကလီၤဝါကျိာ်အိၣ်လီၤ page တၢ်ကစီၣ်ဒီဒူၣ် ဘၣ်တၢ်ကွဲးလီၤတၢ်ဂ့ၢ်တၢ်ကျိၤန့ၣ် အိၣ်ကလုာ်ကလုာ်လီၤမ့ၢ်နီၤ လၢကလီၤဝါကျိာ်အိၣ် ဖးလၢကလီၤဝါကျိာ်မ့ၢ်တဘၣ်တခီဒ်ဒီး ခီ ခီပညီပယီၤကျိာ်မ့ၢ်န translate က့ၤလၢကျိာ်လၢနနၢ်ပၢၢ်န့ၣ် အိၣ်လီၤ international ကျိာ်န့ၣ်မ့ၢ်နီၤ. သနာ်က့မ့မ့ၢ်လၢပကညီဒ်န့ၣ် ပကလဲၤတဘျီဃီလၢ Google Apps Translate တဘျီဃီဒ်န့ၣ်န့ၣ် အဝဲတဖျိးစိသးခဲလၢာ်ဘၣ်အဃိန့ၣ် မ့ၢ်တၢ်ကီတခါဒံးစ့ၢ်ကီးမ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသု ဒုးအီၣ်ဒုးအီ လုၢ်အီၣ်လုၢ်အီသုနီၤ. ကိးဂၤဒဲးတက့ၢ်. မ့ၢ်တၢ်ဆၢဂ့ၤဘၣ်သုအါ တၢ်ဘျုး.